တၢ်ကမၤအီၤ ဒီးတဂီၤညါအံၤ ပမၤဘၣ်အီၤလၢပကစၢ်ဒၣ်ဝဲ ထံလီၢ်ကီၢ်ပူၤ လၢကီၢ်သူလ့ၤအပူၤဒီးလၢသီသီတသီအဃိန့ၣ် ယသးခုဒိၣ်မးန့ၣ်လီၤ. ယသးအိၣ်တ့ၢ်လိာ်မုာ်ဘၣ်ဝဲဒၣ် ခိၣ်နၢ်ပမၤသကိးတၢ်ကိးဒံနီၢ်ဂၤဒဲးလီၤ. ခီဖျိလၢ သုပာ်လုၢ်ပာ်ပှ့ၤဝဲဒၣ်ပတၢ်ကွဲမုာ်အဃိ, ဒီးသုဟဲမၤလၤကပီၤဝဲဒၣ်ကညီပိာ်မုၣ်ကရၢမုၢ်နံၤဝဲအံၤ သဝီပှၤအဃိန့ၣ်လီၤ. လၢအပူၤကွံာ်ခံသီန့ၣ်, ပှၤလၢအဟဲသ့ၣ်တဖၣ်ဒ်န့ၣ် ကထံၣ်ဘၣ်ဝဲဒၣ်လီၤ. ပအိၣ်ဝဲဒၣ်ဒီးကညီပိာ်မုၣ်ကရၢ တၢ်ဟူးတၢ်ဂဲၤသ့ၣ်တဖၣ်, ဒီးတၢ်ဒုးနဲၣ်ဝဲဒၣ်တၢ်ဂီၤဒၢးသ့ၣ်တဖၣ်မ့ၢ်ဂ့ၤ, ဒီးတၢ်ဂီၤမူသ့ၣ်တဖၣ်မ့ၢ်ဂ့ၤ, ဒီးယနာ်စ့ၢ်ကီးဝဲဒၣ်လၢ သုကဲကိးဒံနီၢ်ဂၤဒဲးနီၤ, သုသမူလၤသးခုစ့ၢ်ကီးလၢတၢ်ကၠီကီၢ်ကၠီကီအမူး, ဒီးသုသမူလၤသးခုဘၣ်ဒီးမၤလိန့ၢ်တၢ် လၢပဝဲကညီပိာ်မုၣ်ကရၢအအိၣ်ဒီးဟ့ၣ်ထီၣ်တၢ်အဂ့ၤကတၢၢ်န့ၣ်လီၤ. ပတၢ်မၤလၤကပီၤဝဲဒၣ်ကညီပိာ်မုၣ်ကရၢမုၢ်နံၤဝဲအံၤန့ၣ် တမ့ၢ်ဝဲဒၣ်တၢ်မုာ်ဆ့ၣ်မုာ်ဂီၤဘၣ်နီၤ. မ့ၢ်ဝဲဒၣ်ပမၤလၤကပီၤဝဲဒၣ်ပကညီပိာ်မုၣ်ကရၢအတၢ်လဲၤလၢအမ့ၢ်မ့ၢ်စ့ၢ်ကီးပူၤ, ပတၢ်ဂဲၤလိာ်သ့ၣ်တဖၣ်, တၢ်လၢအတၤဒီးပှၤသ့ၣ်တဖၣ်မ့ၢ်ဂ့ၤ, ပတၢ်မၤနၢၤသ့ၣ်တဖၣ်မ့ၢ်ဂ့ၤဒီး တၢ်လၢအရ့ဒိၣ်ကတၢၢ်န့ၣ်နီၤ, ပမၤလၤကပီၤဘၣ်ဝဲဒၣ် ပတၢ်ဃူတၢ်ဖိး တၢ်ဟ့ၣ်လီၤသးလၢပပှၤတဝၢတၢ်ဖံးတၢ်မၤအဂီၢ်, တၢ်ဟ့ၣ်လီၤသးလၢ ကညီပိာ်မုၣ်တၢ်ခွဲးတၢ်ယာ်အဂီၢ်, ပသ့ၣ်လၤကပီၤအဂီၢ်, ဒီးပတၢ်ဟ့ၣ်စိဟ့ၣ်ကမီၤဝဲဒၣ် ကညီပိာ်မုၣ်လၢပပှၤတဝၢကိးပူၤန့ၣ်လီၤ. ကညီပိာ်မုၣ်ကရၢန့ၣ် နံၣ် 40 အသးသမူန့ၣ် လီၤဂာ်ဒီး ယနီၢ်ကစၢ်ဒၣ်ယဲနီၤ, ဖဲလၢကညီပိာ်မုၣ်ကရၢတၢ်ဒုးအိၣ်ထီၣ်န့ၣ် မ့ၢ်ဒၣ်ယနီၢ် 40 ဖိဒံးလီၤနီၤ. ဒီးပဘၣ်ဒိၣ်ထီၣ်ဝဲဒၣ်လၢတၢ်ပၢၢ်ဆၢ, လၢတၢ်ခွဲးတၢ်ဆဲးကျိပူၤ, ဒီးပတန့ၢ်ထံၣ်န့ၢ် ပကတဲလဲၤလဲၤဘၣ်လၢတၢ်ကျဲသုတၢ်ဆဲးကျၢဆဲးကျိး တၢ်ကျဲသုတအိၣ်ဘၣ်. ဘၣ်ဆၣ်သနာ်က့နီၤ ပအိၣ်စ့ၢ်ကီးဒီးပတၢ်ထံၣ်ထူလံၤသ့ၣ်တဖၣ် တဘျီတခီၣ်န့ၣ်မ့ၢ်တၢ်လၢအမၤဃံးဝဲဒၣ်ပိာ်မုၣ်သ့ၣ်တဖၣ် အတၢ်ခွဲးတၢ်ယာ်န့ၣ်အိၣ်ဝဲဒၣ်နီၤ. ဘၣ်ဆၣ်သနာ်က့န့ၣ်နီၤ ဖဲလီၤတၢ်ခွဲးတၢ်ယာ်အိၣ်ထီၣ်ဒီး ပဝဲန့ၣ် ပဂုာ်ကျဲးစၢးဟံးန့ၢ်တၢ်ခွဲးတၢ်ယာ်သ့ၣ်တဖၣ်အံၤ, ဒီးကညီပိာ်မုၣ်ကရၢန့ၣ်နီၤ ပဂုာ်ကျဲးစၢးဟံးန့ၢ်ဝဲဒၣ် တၢ်ခွဲးတၢ်ယာ်ဝဲအံၤ, ဒီးအိၣ်ဒီးတၢ်သူၣ်ဆူၣ်သးဆူၣ်လၢကမၤလိန့ၢ်အါထီၣ်တၢ် မၤအိးထီၣ်ပမဲာ်ပနါ, မၤလိသ့ထီၣ်ပသး, အဃိသတးဒီးနီၤ ကညီပိာ်မုၣ်ကရၢဝဲအံၤန့ၣ် ဟဲဒိၣ်ထီၣ်ထီထီၣ် ဒီးဆီတလဲအသး ဒ်အမ့ၢ်ဝဲဒၣ်တၢ်ကရၢကရိတခုလၢအဒုးကဲထီၣ်ဘၣ်ထီၣ်ဝဲဒၣ်ပိာ်မုၣ်ဒီးပပှၤတဝၢန့ၣ်လီၤ. ပကညီပိာ်မုၣ်ကရၢဒိၣ်ထီၣ်ထီထီၣ်ကဲထီၣ်အသးလၢမုၢ်မဆါတနံၤညါအံၤန့ၣ်နီၤ ပကဲထီၣ်ဝဲဒၣ် ပိာ်မုၣ်ကရၢန့ၣ် ပကဲထီၣ်ဝဲဒၣ်ခၢၣ်စးလၢကညီပိာ်မုၣ် မုၢ်ဆ့ၣ်မုၢ်ဂီၤသ့ၣ်တဖၣ်အဂီၢ်, လၢအအိၣ်လၢကီၢ်သူလ့ၤပူၤမ့ၢ်ဂ့ၤ ဒီးလၢဒဲကဝီၤပူၤမ့ၢ်ဂ့ၤလီၤ. သုမ့ၢ်ကွၢ်ဘၣ်ဝဲဒၣ်လၢကၠီတသီတၢ်ဂီၤမူပူၤန့ၣ်နီၤ, ခိၣ်နၢ်လၢဟဲထီၣ်တုၤလၢလီၢ်ခၢၣ်သးဝဲအံၤန့ၣ် မ့ၢ်ဒၣ်ပိာ်မုၣ်မုၢ်ဆ့ၣ်မုၢ်ဂီၤလၢအအိၣ်လၢဖီၣ်ကဝီၤကိးပူၤ, ဘၣ်ဆၣ်သနာ်က့ ခီဖျိလၢအဝဲသ့ၣ်နုာ်လီၤမၤသကိးတၢ်ဒီးကညီပိာ်မုၣ်ကရၢ, ဒီးကညီပိာ်မုၣ်ကရၢဟ့ၣ်အီၤတၢ်ခွဲးတၢ်ယာ်ဒီး အဝဲသ့ၣ်ဂုာ်ဟံးန့ၢ်ဝဲဒၣ်မၤလိသ့ထီၣ်အသးအဃိဒီး အဝဲကဲထီၣ်ဘၣ်ဝဲဒၣ် ကဲထီၣ်ဘၣ်ဝဲတဆီတဆီ တုၤလီၤလၢလီၢ်ခၢၣ်သး အဝဲကညီပိာ်မုၣ်ကရၢဒီးကဲထီၣ်ဘၣ်ဝဲဒၣ်တနီၤနီၤန့ၣ်တုၤလၢ KNU နီၤ တၢ်ပၢတၢ်ဆှၢအပူၤဒၣ်လဲာ်အဃိန့ၣ်လီၤ. အဃိန့ၣ် ပကွၢ်ကဒါက့ၤပှၤသ့ၣ်တဖၣ်အံၤန့ၣ် ပတမ့ၢ်ပှၤလၢ ဖိဒိၣ်ဖိ ဖိကၠိဒိၣ်ကၠိထီဘၣ်, ပတၢ်ခွဲးတၢ်ယာ်လၢပကမၤလိမၤဒိးတၢ်လၢကၠိဒိၣ်ကၠိထီတအိၣ်ဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢပတၢ်ဟ့ၣ်လီၤသး ပတၢ်အဲၣ်ပပှၤကလုာ်အိၣ်ဝဲဒၣ်အဖီခိၣ်န့ၣ်ဒီး ပမၤဘၣ်ပပှၤကလုာ်တၢ်မၤန့ၣ်လီၤ. အဃိန့ၣ် ပတဲဝဲဒၣ်လၢ ကညီပိာ်မုၣ်ကရၢန့ၣ် ပမ့ၢ်ဝဲဒၣ်ခၢၣ်စးလၢကညီပိာ်မုၣ်မုၢ်ဆ့ၣ်မုၢ်ဂီၤသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ် ပပာ်ကဖၢလၢဘၣ်ပသး, ဒီးတကးဒံးဘၣ် ခီဖျိလၢပအိၣ်ဒီးကညီပိာ်မုၣ်သးစၢ်ခိၣ်နၢ်တၢ်မၤလိကၠိအဃိဒီး ပသူထီၣ်န့ၢ်ဘၣ်ဝဲဒၣ်ပိာ်မုၣ်သးစၢ်သ့ၣ်တဖၣ် ဟဲက့ၤမၤသကိးတၢ်ဒီးပှၤလၢပတၢ်ကရၢကရိတၢ်ဖံးတၢ်မၤအပူၤအဃိန့ၣ် ပပာ်ကဖၢလၢပသးန့ၣ်ဘၣ်န့ၣ်လီၤ. ပိာ်မုၣ်သ့ၣ်တဖၣ်အံၤန့ၣ် ဟဲမၤသကိးတၢ်ဒီးကညီပိာ်မုၣ်ကရၢနီၤ, ထီၣ်ဘၣ်တၢ်မၤလိမၤဒိး ထီၣ်ဘၣ်တၢ်အိၣ်ဖှိၣ် ဒီးလၢခံတဆီဘၣ်တဆီန့ၣ် အဝဲမၤစၢၤဘၣ်အပှၤကလုာ်တကးဘၣ်နီၤ, သ့စံးသ့ကတိၤ, သ့ကတိၤန့ၢ်ခဲဒၣ် ကကီၢ်ဒၣ်လၢပိာ်မုၣ်သ့ၣ်တဖၣ်အဂီၢ်, ဖိဒံဖိသၣ်သ့ၣ်တဖၣ်အဂီၢ်, ဒီးပှၤလီၤဒ့လီၤတီၤသ့ၣ်တဖၣ်အဂီၢ်န့ၣ်လီၤ. ကညီပိာ်မုၣ်ကရၢန့ၣ် ပမ့ၢ်က့ၤကွၢ်ကဒါက့ၤန့ၣ်နီၤ, ပဆီၣ်ထွဲဘၣ်ဝဲဒၣ် ပိာ်မုၣ်သ့ၣ်တဖၣ်လၢအတၢ်အိၣ်ဖှိၣ်ကိးကတီၢ်ဒဲး, စးထီၣ်လၢအအိၣ်လၢမိၢ်ဟီဖၢပူၤနီၤ, ဒီးတုၤလၢအိၣ်ဖျဲၣ်လီၤကဲဖိသံးလၢအဒိၣ်ထီၣ်တဆီ, ဒီးအသးစၢ်လိၣ်ဘီဘိထီၣ်မ့ၢ်ဂ့ၤ, တုၤလၢကဲထီၣ်ပှၤဒိၣ်တုာ်ခိၣ်ပှဲၤ, ဟ့ၣ်အီၤတၢ် တၢ်တီခိၣ်ရိၣ်မဲတၢ်မၤလိသ့ၣ်တဖၣ်, တုၤလၢအဝဲသ့ၣ် ဆီဟံၣ်ဆီဃီ ဒၢထီၣ်အဖိအိၣ်ဒီး ဒံၣ်ဒီးဖိဒီးတုၤလၢအသးပှၢ်ဒၣ်လဲာ်, အဝဲန့ၣ်ကညီပိာ်မုၣ်ကရၢန့ၣ် ပမၤစၢၤဘၣ်ဝဲဒၣ်နီၤ, ပိာ်မုၣ်သ့ၣ်တဖၣ်န့ၣ် လၢအတၢ်အိၣ်ဖှိၣ်ကိးကတီၢ်ဒဲးန့ၣ်လီၤ. တၢ်ဆီတလဲအသးလၢအဒိၣ်နီၤ လၢကဲထီၣ်သးပမ့ၢ်ပာ်ဃုာ်ဝဲဒၣ်လၢပူၤကွံာ်ခံသီ တၢ်ရဲၣ်တၢ်ကျဲၤ ပကထံၣ်ဘၣ်ဝဲဒၣ်လၢ ပိာ်မုၣ်ကရၢန့ၣ် ဘၣ်တၢ်သူၣ်ထီၣ်န့ၢ်ပှၤလၢကညီ ခိၣ်နၢ်သ့ၣ်တဖၣ်လၢမ့ၢ်ဒၣ်ပိာ်ခွါနီၤ, ပိာ်မုၣ်ကရၢတၢ်ကရၢကရိန့ၣ် ဘၣ်တၢ်တီခိၣ်ရိၣ်မဲအီၤလၢ ပိာ်ခွါလၢအပူၤကွံာ်န့ၣ်, ဘၣ်ဆၣ်သနာ်က့န့ၣ် ခဲအံၤန့ၣ် ဆီတလဲအသးလၢပှၤတီခိၣ်ရိၣ်မဲဒၣ်ခဲလၢာ် 100 မျးကယၤန့ၣ် မ့ၢ်ဝဲဒၣ်ပဝဲကညီပိာ်မုၣ်သ့ၣ်တဖၣ်လီၤ. အဝဲန့ၣ်မ့ၢ်တၢ်ဆီတလဲဒိၣ်ဒိၣ်မုၢ်မုၢ်, ဒီးအဂၤတခါန့ၣ်န့ၣ်နီၤ, လၢခီၣ်ထံးခီၣ်ဘိန့ၣ် ပှၤလၢတီခိၣ်ရိၣ်မဲဒၣ်န့ၣ် မ့ၢ်ဒၣ်ခိၣ်နၢ်သ့ၣ်တဖၣ်အဖိမးလီၤနီၤ. ဘၣ်ဒီးတၢ်ဘၣ်မၢန့ၢ်ဆူၣ်ဝဲသ့ၣ်လီၤ. ခဲအံၤန့ၣ် ပတၢ်တီခိၣ်ရိၣ်မဲအပူၤ လၢပတၢ်ဖံးတၢ်မၤအပူၤ ပှၤမၤသကိးတၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ကညီပိာ်မုၣ် သးစၢ်မ့ၢ်ဂ့ၤ သးပှၢ်မ့ၢ်ဂ့ၤ လၢအဟဲဝဲဒၣ်လၢအဂံၢ်ထံးလၢ်လၢလီၤဆီလိာ်သးသ့ၣ်တဖၣ်, သ့ဝဲဒၣ်တၢ်ဆီတလဲ ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. တနံၤအံၤန့ၣ်နီၤ ပမၤသးကပီၤဝဲဒၣ်ကညီဖိမုၣ်ကရၢန့ၣ်နီၤ ပထုးထီၣ်ဝဲဒၣ်လံာ်တဘ့ၣ်ဘ့ၣ်ညါနီၤ, ပထုးထီၣ်ဝဲဒၣ်လံာ် လၢမ့ၢ်ဝဲဒၣ်ပတၢ်ပတဲလဲၣ် ပတၢ်စံၣ်စိၤတဲစိၤလၢပနံၣ် 40 အတၢ်လဲၤကျဲနီၤ, တၢ်လၢပတၢ်မၤနၢၤတၢ်တာ်ဒီးပှၤသ့ၣ်တဖၣ်နီၤ, ဒ်န့ၣ်အသိးစ့ၢ်ကီးန့ၣ် ကညီဖိမုၣ်ခိၣ်နၢ်အဂၤ 40 အဂ့ၢ် လၢပမၤလၤကပီၤဝဲဒၣ်ကညီဖိမုၣ်ကရၢနံၣ် 40 ဝဲအံၤ လၢပကပာ်ဖျါထီၣ်ဝဲဒၣ်ခိၣ်နၢ်သ့ၣ်တဖၣ် လၢအိၣ်လၢပစိၤပကျါလၢအမၤတၢ်နီၤ လၢ ဟီၣ်ကဝီၤတဘျုးကဝီၤနီၤ လၢပပှၤတဝၢကိးပူၤ, ဒီးပတၢ်ဂီၤ တၢ်မၤနီၣ်မၤဃါသ့ၣ်တဖၣ်, တၢ်ဟူးတၢ်ဂဲၤတၢ်မၤနီၣ်မၤဃါသ့ၣ်တဖၣ်, ပတၢ်ဂီၤမူသ့ၣ်တဖၣ်, ဒီးအဝဲန့ၣ် ပနံၣ် 40 ပတၢ်လဲၤကျဲပနိသ့ၣ်တဖၣ်မ့ၢ်နီၤ, တၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်ဒ်သိးကဲထီၣ်ဝဲဒၣ်တၢ်သူၣ်သး evidence တခါ လၢပကညီဖိမုၣ်ကရၢန့ၣ် နံၣ် 40 တၢ်ပူၤန့ၣ် ပမၤမနုၤလဲၣ်နီၤ ပတအိၣ်ကလီဘၣ်နီၤ, ဘၣ်မနုၤအဃိလဲၣ် လၢတၢ်စံၣ်စိၤတဲစိၤအပူၤန့ၣ် မိၢ်လံၤန့ၣ် ကညီဖိမုၣ်သ့ၣ်တဖၣ်အဂ့ၢ်အကျိၤတဘၣ်ဘၣ်နီၤ, အဃိသတးဒီး ပမၤနီၣ်မၤဃါတၢ်သ့ၣ်တဖၣ်အံၤ လၢကကဲထီၣ်ဝဲဒၣ် တၢ်အုၣ်သးတခါ လၢပတၢ်ပၢၢ်ဆၢတၢ်လဲၤကျဲကိးပူၤ လၢတၢ်တဒူၣ်ထီၣ်ထီပှၤတဝၢ တၢ်ပာ်ဃုာ်ပာ်ဂီၢ်ပူၤန့ၣ် ပိာ်မုၣ်သ့ၣ်တဖၣ်န့ၣ် တၢ်ပာ်ဃုာ်ပာ်ဂီၢ်ပာ်လီၤန့ၣ် ကအိၣ်ဝဲဒၣ်လၢလံာ်လဲၢ်လဲၢ်တၢ်မၤနီၣ်မၤဃါ ဒီးတၢ်ကွၢ်ကပာ်ပှၤတသ့ဘၣ်နီၤ, ဒီးပလိၣ်ဘၣ်စ့ၢ်ကီးဝဲဒၣ် တၢ်ပာ်ပနီၣ်ပှၤန့ၣ်လီၤ. ဒီးမုၢ်တဂီၤညါအံၤစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်ပခိၣ်ပနၢ်လၢပမဲာ်ညါအံၤလီၤ. လၢ တနီၤန့ၣ် ကတိၤန့ၢ်ဘၣ်ဝဲဒၣ်လၤကပီၤ လၢအဝဲသ့ၣ်မၤတၢ်ယံၤအဃိ ဒီးတနီၤန့ၣ် ခီဖျိဟံၣ်လီၤသးလၢပှၤတဝၢပူၤအဃိန့ၣ်လီၤ. လၢနံၣ် 40 တၢ်လဲၤကျဲအံၤန့ၣ် ပဒိၣ်ထီၣ်ထီထီၣ် ပအိၣ်ဒီးတၢ်ဂံၢ်ဆူၣ်ဘါဆူၣ်ဒ်တၢ်ကရၢကရိတဖုအသိး ဒီး ပကတဲလဲၣ် ပသးပ့ၤနီၣ်တသ့ဘၣ်နီၤ ပခိၣ်ပနၢ်လၢအလဲၤပူၤကွံာ်ပှၤ လၢအဒုးအိၣ်ထီၣ်ဝဲဒၣ်ပတၢ်ကရၢကရိ ဒ်အမ့ၢ်ဝဲဒၣ်နီၤ ပဒိၣ်နီၢ်စံဖိရၤစ့ ဒ်အမ့ၢ်သ့ဝဲဒၣ် ကညီဖိမုၣ်ကရၢန့ၣ်အရၢတဂၤအသိးနီၤ ခီဖျိလၢအဝဲသူၣ်ထီၣ်န့ၢ်ဝဲဒၣ်ပတၢ်ကရၢကရိဝဲအံၤ အဂံၢ်ခီၣ်ထံးကျၢၤမုၢ်ဆ့ၣ်အဃိသတးဒီး ပန့ၢ်ဆၢထၢၣ်ဘၣ် လၢအဝဲအတၢ်တီခိၣ်ရိၣ်မဲအဖီခိၣ် ဒီးပိာ်မုၣ်လၢအဂုၤအဂၤသ့ၣ်တဖၣ်စ့ၢ်ကီးနီၤ ခီဖျိတၢ်ဟ့ၣ်လီၤသးအဖီခိၣ်န့ၣ် ပဝဲသ့ၣ်တဖၣ်န့ၣ်နီၤ ပအိၣ်ဆၢထၢၣ်ဘၣ်ဝဲဖဲအံၤ ပဆၢထၢၣ်လၢအဝဲသ့ၣ်ဖံးဘၣ်ခိၣ် ဒီးအစုတီၤလိၤ ခီဖျိလၢအဝဲသ့ၣ်တၢ်ဒုးဒိၣ်ထီထီၣ်ပှၤအဃိ ပိာ်မုၣ်ကရၢဝဲအံၤန့ၣ်နီၤ ပလဲၤထီၣ်လဲၤထီ အဝဲန့ၣ်တုၤဝဲဒၣ်လၢမုၢ်မဆါတနံၤန့ၣ်လီၤ. ဒ်န့ၣ်အသိးစ့ၢ်ကီးန့ၣ် ပှၤလၢအမၤစၢၤပှၤလၢတၢ်သ့တၢ်ဘၣ်တဂီၤညါအံၤစ့ၢ်ကီး ပကထံၣ်ဘၣ်ဝဲဖဲအံၤန့ၣ် ပထံၣ်ဘၣ်ဝဲတဂၤနီၤ ဒီးပှၤလၢအမၤစၢၤပှၤ ဆီၣ်ထွဲမၤစၢၤပှၤစးထီၣ်လၢပတၢ်ကရၢကရိ ဘူၣ်အိၣ်ဒီးဝဲၤဒၢးတၢ်လဲၤတရံးသးဒီး ဆီၣ်ထွဲမၤစၢၤပှၤတဘျုးအဃိန့ၣ် အိၣ်စ့ၢ်ကီးနီၤ ပှၤသ့ၣ်တဖၣ်အံၤမ့ၢ်ပှၤလၢအရ့ဒိၣ်နီၤ လၢပတၢ်ကရၢကရိပူၤ အဝဲသ့ၣ်န့ၣ် ဆီၣ်တခူထီၣ်ပှၤလၢပကဆှၢလီၤလၢပကစၢ်ကီၢ် တမ့ၢ်လၢဟဲဟံးန့ၢ်ကစၢ်တီခိၣ်ရိၣ်မဲဘၣ်နီၤ မၤစၢၤပှၤလၢတၢ်သ့တၢ်ဘၣ်အဃိန့ၣ် ပဘၣ်စံးဘျုးစံးဖှိၣ်အဝဲသ့ၣ် လၢအဝဲသ့ၣ်ပာ်ကဝဲဒၣ်လၢပတၢ်လဲၤကျဲလၢအနံၣ် 40 ပူၤန့ၣ်လီၤ. ဒီးဒ်န့ၣ်အသိးစ့ၢ်ကီးနီၤ ပိာ်မုၣ်ကရၢန့ၣ် ပလဲၤထီၣ်လဲၤထီသ့ ခီဖျိလၢပအိၣ်ဒီးခိၣ်နၢ်သ့ၣ်တဖၣ်နီၤ လၢလီၢ်ကဝီၤကိးပူၤ စးထီၣ်လၢဒူသဝီ ကရူၢ်မ့ၢ်ဂ့ၤ ကီၢ်ဆၣ် ကီၢ်ရ့ၣ်နီၤ ဒီးလၢဒဲကဝီၤပူၤသ့ၣ်တဖၣ် တၢ်ခီၣ်ထွဲအဃိဒီး ပလဲၤဝဲဒၣ်တုၤဖဲအံၤတကးဘၣ် ခီဖျိလၢပအိၣ်ဒီးခိၣ်နၢ်သ့ၣ်တဖၣ်မ့ၢ်နီၤ လၢပပှၤတဝၢကိးပူၤ လၢဒဲကဝီၤပူၤမ့ၢ်ဂ့ၤ လၢကီၢ်ရ့ၣ်ကီၢ်ဆၣ် ဒီးလီၢ်ခၢၣ်သးမ့ၢ်ဂ့ၤ ခီဖျိလၢပတၢ်ပာ်ဃုာ်မၤသကိးတၢ်လၢတၢ်ခီၣ်ထွဲပှၤအဃိ အနံၣ် 40 ဝဲအံၤန့ၣ် ပလဲၤအီၤတုၤဖဲအံၤဒီး ပဒိၣ်ထီၣ်ထီထီၣ်ထဲအံၤန့ၣ်နီၤ ပအဲၣ်ဒိးပာ်ပနီၣ်စ့ၢ်ကီးဝဲဒၣ်သုတၢ်ပာ်ဖှိၣ်မၤသကိးန့ၣ်လီၤ. ဆူမဲာ်ညါန့ၣ် ပအဲၣ်ဒိးကွဲမုာ်စ့ၢ်ကီးဝဲဒၣ်နီၤ ပိာ်မုၣ်သ့ၣ်တဖၣ်လၢကပာ်ဃုာ်ပာ်ဂီၢ်ဒ်နီၤ လၢကဟဲပာ်ဃုာ်ဒီးကညီပိာ်မုၣ်ကရၢ ပှၤဆီဝဲဒၣ်လၢကဘီသးပှၢ်သ့ၣ်တဖၣ်နီၤ လၢကလီၤပာ်ဃုာ်လၢကညီပိာ်မုၣ်ကရၢ လၢပကမၤသကိးဘၣ်တၢ် လၢပက ဘူၣ်ထီၣ်ဖျဲးထီၣ်ဝဲဒၣ်ပပှၤကလုာ်လီၤဆီဝဲဒၣ်လၢပိာ်မုၣ်သ့ၣ်တဖၣ်နီၤ လၢတၢ်ဆီၣ်တံၢ်မၤနၢၤအကလုာ်ကလုာ် လၢပကီၢ်ကီကွဲမုာ်ဒံးစ့ၢ်ကီး ပခိၣ်ပနၢ်သ့ၣ်တဖၣ်နီၤ လၢပပှၤတဝၢကိးပူၤမ့ၢ်ဂ့ၤ ဒဲကဝီၤကိးပူၤမ့ၢ်ဂ့ၤ သုးခီၣ်ဆၣ်ကရၢကရိမ့ၢ်ဂ့ၤ လၢကဆီၣ်ထွဲဒံးပှၤ ကမၤသကိးတၢ်ဒံးပှၤ ဒီးလၢမုၢ်တဂီၤညါအံၤ တၢ်အိၣ်တူၢ်လိာ်မုာ်ဘၣ်ဝဲဒၣ်သုကိးဂၤဒဲး လၢမုၢ်နံၤလီၤဆီဝဲအံၤ ဒီးပဆၢမုၢ်လၢ်လၢ သုကအိၣ်ဒီးပှၤ သုလီၢ်ကစၢ်ရဒါကျဲၤကတၢၢ်တစု ဒီးပကမၤသကိးဘၣ်ဒၣ် ခါဆူမဲာ်ညါလၢပှၤကလုာ်တၢ်လဲၤထီၣ်လဲၤထီန့ၣ် ဒီးမ့ၢ်ဝဲဒၣ် ယတၢ်ကတိၤ ပှၤဆီဝဲဒၣ်လၢမုၢ်တဂီၤညါန့ၣ်လီၤ. တၢ်ဘျုး